ကဲ ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တချုးလၢလဲၤကွၢ်တၢ်ကစီၣ်ဒံးဘၣ်ဒီး ယကဒုးကွၢ်ဆိတံၤဖိသကိးဖိ လၢအဝဲအမဲရကၤအခၢၣ်စး DJ Vance အဝဲလဲၤအိၣ်ဖှိၣ်ဝဲဒၣ်လၢ Islamabad အတၢ်အိၣ်ဖှိၣ်တဘျီညါအံၤ တကဲထီၣ်လၢၤဘၣ်ဝံၤဘျီန့ၣ် DJ Vance အတၢ်ကတိၤ စှၤထံၣ်စှၤမီ ပကလဲၤကွၢ်သကိးဆိဝံၤမး ပကလဲၤကွၢ်တၢ်ကစီၣ်န့ၣ်လီၤ. Precisely what have they rejected here? Can you help us understand it a little bit? Well, I won't go into all the details because I don't want to negotiate in public after we negotiated for 21 hours in private. But the simple fact is that we need to see an affirmative commitment that they will not seek a nuclear weapon and they will not seek the tools that would enable them to quickly achieve a nuclear weapon. That is the core goal of the President of the United States, and that's what we've tried to achieve through these negotiations. Again, their nuclear program, such as it is, the enrichment facilities that they had before, they've been destroyed. But the simple question is, do we see a fundamental commitment of will for the Iranians not to develop a nuclear weapon, not just now, not just 2 years from now, but for the long term? We haven't seen that yet. We hope that we will. ဂီၤလၢအဂ့ၤ ဂီၤလၢအဂ့ၤ တံၤဖိသကိးဖိသ့ၣ်တဖၣ် တဘျီကဒီး ဒီပုၢ်ဒီဝဲၢ်တံၤဖိသကိးဖိသ့ၣ်, ယဟံးန့ၢ်ကဒီးတၢ်ကစီၣ်လၢ Daily News Online ကွဲးလီၤဝဲဒၣ်ဖဲပူၤကွံာ်မုၢ်ကီၢ်တကၠိဖိလီၤ. အတၢ်ကစီၣ်ခိၣ်တီတဲဝဲဒၣ်လၢ วงเจรจาปากีสถานล่ม Vance ชี้ตกลงกันไม่ได้ ซัดอิหร่านไม่ยอมเลิกโครงการนิวเคลียร์ အဝဲန့ၣ်မ့ၢ်တၢ်ကစီၣ်အခိၣ်တီဒီး ယဆိကမိၣ်သးစးထီၣ်ခါအံၤဒီးခဲကဒီး တၢ်ကစီၣ်တခါအံၤကဟးထီၣ်ကံကဲလီၤ. တဲဝဲဒၣ်လၢတၢ်လဲၤထံၣ်လိာ်တၢၣ်ပီၣ်သကိးတၢ်ပတုာ်တၢ်ခးလၢ ပၣ်ကံးစထၣ်အကီၢ်န့ၣ် တၢ်အိၣ်ဖှိၣ်တဘျီန့ၣ် လီၤပှီၢ်ကွံာ်လံ တဲဝဲဒၣ်. DJ Vance န့ၣ် အဝဲတဲဝဲဒၣ်ကကအံၤ, တၢ်ကတိၤလၢပကတိၤသကိးဖးထီလိာ်သးတၢ်ဆၢကတီၢ် 21 နၣ်ရံၣ်န့ၣ် ပဆၢတဲာ်တန့ၢ်ဘၣ်. ဘၣ်မနုၤအဃိလဲၣ် Iran န့ၣ် ဆၢထၢၣ်ဂၢၢ်ကျၢၤလၢသးကမၤဒီးအ nuclear တခါအံၤအဂ့ၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 12 4 2026 ဖဲဂီၤခီ 9 နၣ်ရံၣ် 4 ပနံးန့ၣ်လီၤ. တၢ်ယကွၢ်လံအတၢ်သၣ်ထီၣ်ဘၣ်လၢတၢ်ဆၢကတီၢ်ဃီလီၤလီၤ လဲၤတဲတၢ်လၢပှၤတဒူၣ်အံၤန့ၣ်, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲထံဂုၤကီၢ်ဂၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပၣ်ကံးစထၣ်အကီၢ် လၢ Islamabad ဖဲတၢ်တနံၤညါအံၤ 12 သီ 4 2026 တဲဝဲဒၣ်လၢ รองประธานาธิบดี DJ Vance แถลงหลังนำคณะผู้แทนเจรจาของสหรัฐ หารือมาราธอนกับคณะผู้แทนของอิหร่านที่กรุงอิสลามบาด โดยมีปากีสถานเป็นคนกลาง ว่าเราใช้เวลาหารือกันนานถึง 21 ชั่วโมงแล้ว และเราก็ได้พูดคุยในเชิงลึกกับฝ่ายอิหร่านในหลายประเด็น ซึ่งนั่นถือว่าเป็นข่าวดี อย่างไรก็ตาม ข่าวร้ายก็คือ เรายังไม่สามารถบรรลุข้อตกลงกันได้ အဝဲန့ၣ် DJ Vance ပာ်ဖျါထီၣ်ဝဲဒၣ် ကကအံၤ တဲဝဲဒၣ်လၢပတၢ်ထံၣ်လိာ်သးဒီး Iran လၢ Islamabad တဘျီညါအံၤန့ၣ် ပသူတၢ်ဆၢကတီၢ်ခဲလၢာ် 21 နၣ်ရံၣ် ပကတိၤသကိးတၢ်လၢအဒီၣ်အယီၤန့ၣ် အိၣ်တဘျုးမျိုးညါ အဝဲန့ၣ်မ့ၢ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့ တၢ်ကစီၣ်လၢအတဂ့ၤဘၣ်တခါ တဲဝဲဒၣ်လၢ ပတအိၣ်ဒီးတၢ်ဆၢတဲာ်လၢပတၢ်ထံၣ်လီၤပလိာ်လိာ်သးနီတခါဘၣ် တဲဝဲဒၣ် ไม่สามารถบรรลุข้อตกลงกันได้ ပကအိၣ်ဒီးတၢ်ဆၢတဲာ်တပူၤဃီလၢ OK နၤ OK ယၤ OK န့ၣ် တအိၣ်ဘၣ်. ဝံၤဘျီန့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ รองผู้นำสหรัฐเสริมว่า ผมคิดว่านี่เป็นข่าวร้ายสำหรับอิหร่าน มากกว่าจะเป็นข่าวร้ายสำหรับสหรัฐ DJ Vance တဲဝဲဒၣ်လၢတၢ်ဆိကမိၣ်အဝဲအံၤန့ၣ်ဒုး တမ့ၢ်တၢ်ကစီၣ်အၢလၢအမဲရကၤအဂီၢ်ဘၣ်, ကမ့ၢ်တၢ်ကစီၣ်အၢလၢ Iran အဂီၢ်ခီ တဲဝဲဒၣ် ดังนั้น เราจึงจะเดินทางกลับโดยที่ไม่มีข้อตกลงใดๆ เกิดขึ้น အဃိသတးဒီးန့ၣ် တဲဝဲဒၣ် ခါခါအံၤ ပကက့ၤ လၢအတအိၣ်ဒီးတၢ်ဆၢတဲာ်တပူၤဃီနီတမံၤဘၣ်န့ၣ်လီၤ. อย่างไรก็ดี สหรัฐเดินทางออกจากปากีสถานพร้อมกับข้อเสนอที่เรียบง่าย ซึ่งเป็นแนวทางความเข้าใจที่เป็นข้อเสนอสุดท้ายและดีที่สุดที่เรามอบให้ได้ และเราคงต้องรอดูกันต่อไปว่าอิหร่าน จะยอมรับมันหรือไม่ DJ Vance န့ၣ် အဝဲကတိၤသကိးကဒီးဝဲဒၣ် ကကးအံၤ တဲဝဲဒၣ်လၢ တချုးလၢပဟးထီၣ်ကွံာ်လၢ Islamabad လၢ Pakistan အကီၢ်ဘၣ်န့ၣ် သးအိၣ်ဒီးတၢ်ဃ့ထီၣ်ညီညီကိာ်ဖိ စှၤထံၣ်တဲဝဲဒၣ်, အဃိသတးဒီးန့ၣ်ဒီး အဝဲဘၣ်အိၣ်ခိးကွၢ်ကဒါက့ၤလၢ Iran တကပၤန့ၣ်မ့ၢ် အကလူၤပိာ်မၤထွဲဝဲဒၣ်က့ဧါ, တၢ်ဃ့ထီၣ်ညီညီဖိလီၤ. အဝဲတကွဲးဖျါဝဲဒၣ်ဘၣ် မ့ၢ်အဃ့ထီၣ်မတၤဒုလၢ Iran အအိၣ်လဲၣ်. ဝံၤဘျီန့ၣ်ဒီးတၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတက့ၢ်, Vance ขยายความว่า คณะผู้แทนเจรจาของอิหร่านปฏิเสธยอมรับเงื่อนไขของสหรัฐ DJ Vance တဲဝဲဒၣ်လၢ Iran အခၢၣ်စးလၢအဟဲအိၣ်ဖှိၣ်တၢ်တဘျီညါအံၤန့ၣ် အသမၢဝဲဒၣ်အမဲရကၤအတၢ်ဃ့ထီၣ်သ့ၣ်တဖၣ်ကိးထံၣ်ဒဲးပြးကလးလီၤ. တၢ်ယကွၢ်လံ တၢ်တကဲထီၣ်ဘၣ်လၢကံကလီလီၤ. เพื่อบรรลุข้อตกลงร่วมกัน ဒ်သိးဒီးပတၢ်ထံၣ်ကလီၤပလိာ်လိာ်သးအဂီၢ်န့ၣ် အသုဝဲတအၢၣ်လီၤဝဲဒၣ်နီတထံၣ်ဘၣ်. ซึ่งรองผู้นำสหรัฐยืนยันว่าเงื่อนไขเหล่านั้นค่อนข้างยืดหยุ่นมากแล้ว แต่โชคร้ายที่เราไม่สามารถรุดหน้าไปได้เลย DJ Vance တဲဝဲဒၣ်လၢအနီၢ်ကီၢ်ပတၢ်ဃ့ထီၣ်သ့ၣ်တဖၣ်န့ၣ် မ့ၢ်တၢ်ဃ့ထီၣ်လၢ ပဟ့ၣ်အစုပဟ့ၣ်အဃၣ်ဖးဒိၣ်ညါလံ, ပဒီၣ်လီၤပဖံး ပဒီၣ်လီၤပညၣ် ဖးအါညါလံ, ပတူၢ်ဆါလီၤပသးဖးအါညါလံ, လၢပတၢ်ဃ့ထီၣ်န့ၣ် ပတဃ့ထီၣ်လၢတဲာ်တဲာ်ဖျုးဖျုးလၢမူခိၣ်ဟီၣ်ခိၣ်ဘၣ်, ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ် မ့ၢ်တၢ်အအၢတခါ လၢပကတဲဒ်လဲၣ် တၢ်ကတိၤသကိးတၢ်န့ၣ်ဒီး ကလဲၤဆူမဲာ်ညါတန့ၢ်လၢၤဘၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ เมื่อมีการซักถามว่าอิหร่านปฏิเสธเงื่อนไขใด Vance ตอบว่าข้อเท็จจริงง่ายๆ ก็คือ เราจำเป็นต้องเห็นการยืนยันที่ชัดเจนว่า พวกเขาจะไม่แสวงหาอาวุธนิวเคลียร์ และจะไม่แสวงหาเครื่องมือที่ช่วยให้เราบรรลุเป้าหมายในการสร้างนิวเคลียร์ได้อย่างรวดเร็ว ပှၤမၤတၢ်ကစီၣ်န့ၣ် သံကွၢ်ခိၣ်ခံကဒါက့ၤ DJ Vance တဲဝဲဒၣ်တၢ်ဂ့ၢ်ဖဲလဲၣ်တထံၣ်လဲၣ် လၢ Iran သမၢဝဲဒၣ် အဝဲတဲဆၢဝဲဒၣ် DJ Vance တဲဆၢဝဲဒၣ် တဲဝဲဒၣ်အနီၢ်ကီၢ်န့ၣ် မ့ၢ်တၢ်ဃ့ထီၣ်ညီညီဖိလီၤ. လၢပအဲၣ်ဒိးဟ့ၣ် Iran န့ၣ် confirm ဝဲဒၣ်လၢအသုဝဲသ့ၣ်တဖၣ်န့ၣ် တမိၣ်န့ၢ်သးလီ တသူၣ်ဆူၣ်သးဂဲၤ လၢကဒုးအိၣ်ထီၣ် nuclear အတၢ်စုကဝဲၤတဂ့ၤ, ဝံၤဘျီန့ၣ် ဘၣ်ဃးဒီးတၢ်ပီးတၢ်လီ လၢအကဒုးကဲထီၣ် nuclear သ့ၣ်တဖၣ်န့ၣ် မၤအီၤတဂ့ၤ. အဝဲန့ၣ်မ့ၢ်တၢ်ဃ့ထီၣ်ညီညီဖိ လၢပဃ့ထီၣ်ဘၣ်ဆၣ်သနာ်က့ တဲဝဲဒၣ် Iran မၤပိာ်ထွဲဝဲဒၣ်တန့ၢ်ဘၣ်. မ့မ့ၢ်ကန့ၣ်န့ၣ် ယဆိကမိၣ်သးလၢ Iran န့ၣ် အတၢ်တိာ်ပာ်လၢကတ့ထီၣ် nuclear လိၤလိၤလီၤ. ဘၣ်မနုၤအဃိသတးလဲၣ်န့ၣ်ဒုး အမဲရကၤ ပကတဲဒ်လဲၣ် သးဝံၣ်မံအီၤအဘျီတစှၤလံဘၣ် ဘၣ်ဆၣ်သနာ်က့ ပှၤပှၤတမံဘၣ်နၤဧၢ. အဃိသတးဒီးန့ၣ်ဒုး လၢတၢ်အိၣ်ဖှိၣ် ခၢၣ်စးတကကိးခၢၣ်စး ခိၣ်ဒိၣ်နီၤထီပတီၢ်မးန့ၣ် အဝဲတအၢၣ်လီၤဝဲဒၣ်ဘၣ်. အဃိသတးဒီးန့ၣ်ဒုး ယဆိကမိၣ်သး အဝဲကလဲၤဃုာ်က့ၤဃုာ် ကစိာ်မူစိာ်ဂဲၤဝဲဒၣ် အ nuclear တခါအံၤလၢအထံလီၢ်ကီၢ်ပူၤလီၤ. မ့မ့ၢ်ကန့ၣ်န့ၣ်ဒုး ယဆိကမိၣ်သး Netanyahu အကဘီယူၤ ဘိလီၤဘၣ်စၢၤသိပှ့ၤပှဲၤဒီးလံ မ့မ့ၢ်ကန့ၣ် ကလဲၤပျုၢ်တၢ်လီၤ. တၢ် Netanyahu တဲဘၣ်စၢၤဝဲဒၣ်လံ ဝဲဒၣ်ဒုး ပအိၣ်ခိးကွၢ်ဘၣ်စၢၤဃဲးဃဲးလီၤ. အမိၢ်မ့ၢ်တလိၤ ပလဲၤပျုၢ်တပျၢ်ဃီလီၤ. တထံၣ်ဃီလီၤ တဲဝဲဒၣ်. အဝဲန့ၣ်မၤတၢ်လၢအမဲရကၤမဲာ်ညါဒံး ဘၣ်ဘျီပှၤ ယဖုကီၢ်ခိၣ်အခိၣ်သၣ်ဃံဆါ မၤဒၣ်အဝဲအံၣ်စရ့လးတဒူၣ်အံၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ် รองผู้นำสหรัฐกล่าวด้วยว่า คำถามสำคัญคือ เราเห็นความมุ่งมั่นที่แท้จริงจากฝ่ายอิหร่านหรือไม่ ว่าจะไม่พัฒนาอาวุธนิวเคลียร์ ไม่ใช่แค่ตอนนี้ ไม่ใช่แค่ 2 ปีข้างหน้า แต่ต้องเป็นในระยะยาว ซึ่งตอนนี้เรายังไม่เห็นสิ่งนั้น และแต่เราหวังว่าจะได้เห็นในที่สุด အမဲရကၤကီၢ်ခိၣ်န့ၣ်ဒီး အဝဲစံးကဒီးဝဲဒၣ်ကကးအံၤ တၢ်သံကွၢ် လၢအရ့ဒိၣ်ကတၢၢ်န့ၣ် အဝဲဒၣ်ပအဲၣ်ဒိးထံၣ်အံရၣ် လၢအအိၣ်ဒီးတၢ်သူၣ်ဆူၣ်သးဂဲၤ လၢအသုဝဲသ့ၣ်တဖၣ်န့ၣ် တမၤ nuclear လၢၤဘၣ်, တမ့ၢ်တမၤဝဲဒၣ်တနံၣ်ညါအံၤဘၣ်, တနံၣ်ညါယတမၤဒံးဘၣ်, ဆူမဲာ်ညါ 2 နံၣ်ယတမၤဒံးဘၣ်. အမဲရကၤကီၢ်ခိၣ် DJ Vance တဲဝဲဒၣ် ပတလိၣ်ဘၣ်တၢ်စံးဆၢကကးန့ၣ်ဘၣ်. ပလိၣ်ဘၣ်တၢ်စံးဆၢလၢအံရၣ်န့ၣ် တမၤ nuclear, တဒုးအိၣ်ထီၣ် nuclear, တသူၣ်ဆူၣ်သးဂဲၤ လၢကတ့ထီၣ် nuclear အမ့ၣ်ပိၢ်နီတစိၤနီတဃၣ်လၢၤဘၣ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ် တၢ်စံးဆၢလၢပလိၣ်ဘၣ်အီၤအဒိၣ်ကတၢၢ်န့ၣ်လီၤ. အဝဲန့ၣ် DJ Vance အဝဲကတိၤပာ်ဖျါဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါ လၢ အဲၣ်ဒိးဒုးထံၣ်ဒုးသ့ၣ်ညါတံၤဖိသကိးဖိန့ၣ်လီၤ. ယဆိကမိၣ်သးခဲခါအံၤဒုး မ့ၢ်ကန့ၣ်ဃီဒုး ဝံထီၣ်ထၢၣ်နၤထွဲယၤထွဲလံအသၢနၤ ယဆိကမိၣ် နာ်က့ယၤက့လံ ယဆိကမိၣ်သးယၤန့ၣ်မး အဝဲန့ၣ် ယဆိကမိၣ်သးဒုးတမ့ၢ်ထဲယၤတဂၤဘၣ် လၢပှၤလၢ တယာ်ပာ်စၢၤဝဲဒၣ်လၢ တၢ်အိၣ်ဖှိၣ်တဘျီညါအံၤ ကဲထီၣ်ပာ်ထီၣ်တန့ၢ်ဘၣ်. ဘၣ်မနုၤအဃိသတးလဲၣ် တၢ်တဂၤဒီးတၢ်ထံၣ်တဂၤဒီးတၢ်ထံၣ်န့ၣ် ဒ့ခံဒီၣ်ဃီအါတလၢ ဒီးဒ့ခံဒီၣ်ဃီအါတလၢ တလီၤဆီလိာ်သးဒီး Ukraine ဒီး Russia အတၢ်ထံၣ်လိာ်သးဘၣ်, ထံၣ်လိာ်သးတဘျီဘျီတကါန့ၣ် ထံၣ်လိာ်သးတဘျီဘျီတကါန့ၣ်, အဃိသတးဒီးန့ၣ်ဒီး ကတၢၢ်ကတၢၢ်ဘၣ်ခးလီၤက့ၤသးလၢကတၢၢ်ကတၢၢ်တသ့ဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါကဒီး, ဒီးမ့ၢ်စ့ၢ်ကီးတၢ်ကစီၣ်လၢအရ့ဒိၣ်တခါကဒီးလၢတၢ်ဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.